မ့ၢ်ဧါ, စဲးထီၣ်ဃိန့ၣ်တဂၢၢ်နီၤ, ကိးမံၤလဲၣ်, ခုးလီၢ်ခိၣ်တဲနၤ, ခုးလီၢ်ခိၣ်, အန့ၣ်နမ့ၢ်ထီၣ်အဒီခိၣ်န့ၣ် အတုၤလၢထီထီၣ်ဒံးဧါ, တုၤန့ၣ်လီၤ, တုၤလီၤန့ၣ် မ့ၢ်နအိၣ်နကိးတဟါဒီးကစၢၢ်ခိၣ်, မ့ၢ်ဘၣ်ထီၣ်ကတၢၢ်ဒီး, အိၣ်လီၤဖဲလီၤလဲၣ်, တထီၣ်ကတၢၢ်ဃိနၤ, အဖီညါစခါဖဲန့ၣ်, နအိၣ်ဘၣ်အိၣ်ဝဲ, လၢ တနကစၢၢ်လၢာ်န့ၣ်, နထီၣ်ဖဲအဒီခိၣ်လီၤ အကတၢၢ်န့ၣ်လီၤ, လီၤပၢၤလီၤနီၤ, ဝဲမ့ၢ်ထီၣ်မ့ၢ်တုၤတမံၤဘၣ်နီၤ, လီၤဒီခိၣ်န့ၣ်ကဘၣ်ပှ့ၤနၤတဂ့ၤလီၤ, ဝဲထီၣ်ယီယီလၢဘၣ်ဒီနၣ်ရံၣ်က့, ပှၤဖိသၣ်ယါတဖျဲးလီၤ, ဒီနၣ်ရံၣ်ဒံးဧါ, တဝဲထီၣ်တဖျဲးဘၣ်န့ၣ် ခိးကမဲာ်ဆါက့မဲာ်ဆါထီၣ်ယါယါလီၤ, တၢ်မ့ၢ်ဘၣ်တနၣ်ရံၣ်တၢ်ကဘၣ်တနၣ်ရံၣ်ဘျဲၣ်ဂၤ တဲခုးလီၢ်ခိၣ်နီၤ, နဟူဘၣ်ဖးယံာ်လံ နမိၢ်တဲယၤ, နမိၢ်အိၣ်ဘၣ်ထီၣ်ဘၣ်ဝဲဒၣ်, လၢကွဲလဲၤထီၣ်လၢဖီခိၣ်လဲၤမၤမလီၤ, ဒီးပကူးဘုလၢညါခီမ့ၢ်ချံပာ်ကျဲတအိၣ်ဘၣ်မး, တၢ်ဒိးခီဘိပှၤကိးချံပာ်ဝဲ, ပထီၣ်တၢ်လူၤဘိမး ပပာ်လီၤန့ၣ် ပလိၣ်ဝဲလီၤ မုၢ်ဒၣ်ကျဲန့ၣ်, မ့ၢ်ဧါ, လဲၤကူးဘုဝဲလီၤမုၢ်ဒၣ်န့ၣ်, လၢကျဲဘိန့ၣ်, တထီၣ်က့ၤဘိယဲ, ထီၣ်ထီၣ်ဒီးတူၢ်ဒီးကွံာ်ကယၤ, မ့ၢ်ဧါ, အိၣ်ဒီးကွဲ, တၢ်လၢပျၢၤပာ်မုၢ်နီၢ်အိၣ်အါအဲ, ပာ်မုၢ်နီၢ်ကူၣ်သီခွါဝဲတကခဲအံၤန့ၣ် လဲၤမၤဒိးမၤကးဘၣ်, ပှၤညီဟဲမၤဒိးပှၤန့ၣ် ဘၣ်လဲၤမၤက့ၤကီးန့ၣ်, အတဲသးက့ၤအီၣ်မ့ၢ်က့ၤအီၣ်, တယဲၢ်တဟါယနၢ်မုာ်က့ၤ, နနီၢ်ကီၢ်အံၤ, ထီၣ်ဃီကစၢၢ်, ဒီးမုၢ်ဒီးခွါပီၤပီၤလီၤလီၤလံနပာ်လီၤ, လီၤကစၢၢ်တုၤ, တၢ်ကျဲအိၣ်လၢတုၤလၢဝဲလီၤမုၢ်ဒၢန့ၣ်, လီၤကစၢၢ်လီၤတိၢ်ဝဲလီၤမုၢ်ဒၢလီၤ, တိၢ်ဝဲလီၤမုၢ်ဒၢ တဝီအိၣ်ပှဲၤဖျၢၣ်လီၤလၢနပၢ်, လၢနပၢ်နၤ, တဝီအိၣ်လီၤ, တအါဖျၢၣ်ဘၣ်, ညါတအိၣ်လီၤဖျၢၣ်ခံဖျၢၣ်ဘၣ်, တအိၣ်လူၤလဲၤအိၣ်ကဲးဖျၢၣ်အိၣ်တထံၣ်နၤတထံၣ်ကျိန့ၣ်, အိၣ်လီၤန့ၣ်လီၤ, အဂၤအိၣ်ဘၣ်, နက့ၤကၢ်လီၤမုၢ်န့ၣ် တၢ်ခိၣ်လီၢ်ခိၣ်န့ၣ် နဝဲဘၣ်, အလၢတၢ်ထီၣ်ဝဲသ့ၣ်ညါဝဲန့ၣ်, ထီၣ်ဝဲသ့ၣ်ညါဝဲ, ထီၣ်ဘၣ်ဝဲတသ့ၣ်ညါဝဲနီၤ, အသးမနီၤဘၣ်, ခုးလီၢ်ခိၣ် ခုးလီၢ်ခိၣ်ဒီး, ပဟဲလၢ တၢ်ဒ့တၢ်တြီလၢန့ၣ် ပကွၢ်ကၠိကစၢၢ်ထီၣ်ဒီးကမံၤနၤဖျၢၣ်လီၤယဲ, ဘုသူၣ်ပျိဟီဖီလီၤ, ဘုသူၣ်ပျိတဘၣ် လၢပၢ်ဟီယၤ, လၢပၢ်နီၤ, လၢပၢ်ဟီ တၢ်ဂၢၢ်တဂၢၢ်ဒီး အအိၣ်ဒၣ်လၢကစၢၢ်ခိၣ်မူနီၤ, ကစၢၢ်ခိၣ်န့ၣ် အထီၣ်ကတၢၢ် အိၣ်ဖဲတတီၤန့ၣ်ကလီၤဒီး လၢလူၤသီဒီဘ့ၣ်နၤ, မ့ၢ်ဧါ, မ့ၢ် အကၢ်အခိၣ်လီၢ်ခိၣ်န့ၣ်, က့ၤတီၢ်က့ၤအီၣ်မ့ၢ်အကၢ်အခိၣ်လီၢ်ခိၣ်ဖဲန့ၣ်, ဖိဒိၣ်မုၣ်အီၣ်မ့ၢ်လံသ့ၣ်ညါ, အီၣ်မ့ၢ်လံ, နကစၢ်ကံ, နကစၢ်ကံတဂၤဂၤန့ၣ်အီၣ်မ့ၢ်လံ, တဂၤအီၣ်မ့ၢ်လဲၣ်, အလၢတၢ်ဖိဒိၣ်မုၣ်န့ၣ်အီၣ်မ့ၢ်လံတဲ, မ့ၢ်နက့ၤအီၣ်မ့ၢ်, နတဲလၢမုၢ်ကဝါန့ၣ် ကၠီဆိမါဟီအသ့ၣ်ညါ, မ့ၢ်ဝဲတၢ်တၢ်ဝဲ, ပတဲဝဲတူၢ်တၢ်ဘိလီၤ, နဲဒၣ်တၢ်မ့ၢ်လၢတၢ်ဂၤတဘၣ်, အမ့ၢ်, အအိၣ်ဒံးယိၤအကိးပာ်ဝဲကိးလီၤ န့ၣ်မ့ၢ်, ဝ့ၢ်, မ့ၢ်တမ့ၢ်ဂီၤလီၤလံ, ကမ့ၢ်သုကိးကညီ, သုကိးယကစၢ်, မ့ၢ်သုကိးယကစၢ်နၤ, ဒီး မ့ၢ်နီၤ.